မုၢ်ဟါလီၤနီၢ်သးဂံၢ်ဘါ, တၢ်ဂ့ၢ်တၢ်ဆိၣ်ဂ့ၤကစၢ်. ထါစံးထီၣ်ပတြၢၤအယုၢ် 128 အဆၢဖိ 1, ကယဲၢ်ပှၤလၢအပျံၤယွၤ ဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. လံာ်စီဆှံတတီၤအံၤ မ့ၢ်တၢ်လၢအဘၣ်ထွဲဒီးတၢ်ပျံၤယွၤ, ဒီးမ့ၢ်တၢ်လၢအပိာ်ထွဲထီၣ်အခံဒီးတၢ်ဆိၣ်ဂ့ၤန့ၣ်လီၤ. ပကထံၣ်ဘၣ်လၢလံာ်စီဆှံအပူၤ ပၢၢ်လၢပျၢၤတဖၣ် ဒ်အမ့ၢ်စီၤအၤဘြၤဟၣ်, စီၤအံၤစဲး, စီၤယၤကိာ်သ့ၣ်တဖၣ်န့ၣ် မ့ၢ်ပှၤတဖၣ်လၢအပျံၤကစၢ်ယွၤလၢအတၢ်အိၣ်မူအပူၤန့ၣ်လီၤ. အဝဲသ့ၣ်တဖၣ် မ့ၢ်ပှၤတဖၣ်လၢအပာ်ဒိၣ်ကစၢ်ယွၤလၢအတၢ်အိၣ်မူအပူၤအဃိ, အဝဲသ့ၣ်ဘၣ်ဆိၣ်ဂ့ၤလၢယွၤတကးဒံးဘၣ် တူၢ်လိာ်ဝဲဒၣ်လၢအစၢၤအသွဲၣ်တဖၣ်စ့ၢ်ကီးန့ၣ်လီၤ. မုၢ်မဆါတနံၤညါအံၤ, ဘၣ်မနုၤအဃိ ပဝဲပှၤကညီတဖၣ် ပဘၣ်ဖှီၣ်ဝဲယာ်ဝဲလဲၣ်. ပတၢ်အိၣ်မူလီၤတိၢ်ဝဲအံၤ မ့ၢ်လၢမနုၤအဃိလဲၣ်. အလီၢ်အိၣ်လၢပကွၢ်ဆိကမိၣ်ဝဲစ့ၢ်ကီးန့ၣ်လီၤ. ဒ်လံာ်စီဆှံပာ်ဖျါဝဲ, ပမ့မ့ၢ်ပှၤလၢအပာ်ဒိၣ်ကစၢ်ယွၤန့ၣ်, ပကမ့ၢ်ပှၤဘၣ်ဆိၣ်ဂ့ၤလၢယွၤန့ၣ် ပသမၢအီၤအလီၢ်တအိၣ်ဘၣ်. ပမ့မ့ၢ်ပှၤသ့ၣ်တဖၣ်လၢအအဲၣ်ဒိးဘၣ်ဆိၣ်ဂ့ၤတဖၣ်ဒီး, ပကဘၣ်မ့ၢ်ပှၤလၢအမၤဂ့ၤထီၣ်ပတၢ်ရ့ဒီးကစၢ်ယွၤ လၢအမ့ၢ်တၢ်ဆိၣ်ဂ့ၤကစၢ်န့ၣ်လီၤ. တၢ်ထုကဖၣ်, ပၢ်သးဘိယွၤဧၢ, သိၣ်လိပှၤ ဒ်သိးပကမ့ၢ်ဖိတဖၣ်လၢအအဲၣ်နၤ, ဒီးပကမ့ၢ်ဖိသ့ၣ်တဖၣ်လၢအသးအိၣ်ဆၢရ့ဒီးနၤ အါထီၣ်လၢပတၢ်အိၣ်မူအပူၤန့ၣ်တက့ၢ်. လၢခရံာ်မံၤပဃ့နၤလီၤ. အၤမ့ၣ်.